ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် ကိးနီၢ်ဂၤဒဲး, ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤနုာ်လီၤကဒီး ဒီးအဲၣ်ဒိးတဲသကိးတၢ် update ဒုးသ့ၣ်ညါအါထီၣ်က့ၤသုဘၣ်ဃးတၢ်ဂ့ၢ်လၢယတဲတ့ၢ်အီၤ, ဘၣ်ဃးဝဲဒၣ်ဒီး ပကီၢ်သူလ့ၤ တၢ်ကသူၣ်ထီၣ်က့ၤပကီၢ်သူလ့ၤအဂီၢ်, ပှၤလၢအရ့ဒိၣ်ကတၢၢ်ခံဂၤ လၢအသးအိၣ်ဒံးတၢ်သူၣ်ထီၣ်ကီၢ်သူလ့ၤ, ဒီးတဂၤဒီးတဂၤအိၣ်စ့ၢ်ကီးဒီးတၢ်ကီတၢ်ခဲဒ်လဲၣ်, ဒီးတဂၤတဂၤအိၣ်စ့ၢ်ကီးဒီးတၢ်ဂံၢ်ဆူၣ်ဘါဆူၣ်ဒ်လဲၣ်. အဃိန့ၣ်ဒီး အဝဲအံၤ တဟါညါအံၤ ယနီၢ်ကစၢ်ဒၣ်ယဲ ယဟဲက့ၤဖဲအံၤ ဒီးယအဲၣ်ဒိးဒုးသ့ၣ်ညါက့ၤ ပထံဖိကီၢ်ဖိကမျၢၢ်လၢအဲၣ်ဘၣ်သုးခိၣ်ခံဂၤအံၤ, ပကီၢ်သူလ့ၤအခိၣ်နၢ်ခံဂၤအံၤ လၢမ့ၢ်ဝဲဒၣ်ပဖုနၢၤဒါဒီးပဖုဘီန့ၣ်လီၤ. အဃိဒီးတချုးလၢပလဲၤသကိးလၢတၢ်နၢ်ဟူသကိးတၢ်ဂ့ၢ်ဝဲဘၣ်န့ၣ်, ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ဒ်ယတဲတ့ၢ်လံမဟါအသိးလံ ပဖုဘီအိၣ်ဒီးတၢ်ရဲၣ်တၢ်ကျဲၤ လၢကထံၣ်လိာ်သး ကတၢၣ်ပီၣ်တၢၣ်ပီသကိးတၢ်ဒီး ကရူၢ်ကရၢခဲလၢာ်ခဲဆ့ ခီဖျိလၢတၢ်အိၣ်သး ကဒီးကတဲသကိးဒီးကမၤသကိးဒ်လဲၣ်. ဘၣ်ဆၣ်ဒီး တၢ်ဂ့ၢ်ဝဲလၢတၢ်ကတၢၣ်ပီၣ်တၢၣ်ပီသကိး ဒီးကလုာ်ဒူၣ်လၢအမ့ၢ် PC မ့ၢ် BGF မ့ၢ် DKB မ့ၢ်ဂ့ၤ, အဝဲန့ၣ်ပနၢ်ဟူလၢတၢ်ရဲၣ်တၢ်ကျဲၤဝဲန့ၣ်လီၤဂာ်လၢ တကဲထီၣ်လၢၤဘၣ်. ဘၣ်မနုၤလဲၣ် အသ့ၣ်ညါဝဲ ဖုဘီန့ၣ်နီၤ, ခီဖျိလၢ မ့ၢ်လံ ခိၣ်နၢ်အါဂၤ ဒီးထံဖိကီၢ်ဖိအါဂၤလီၤလံၣ်အီၣ်ဂီၢ် ဘၣ်ဃးလၢမုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးခီဖျိလၢ ပထံၣ်ဘၣ်လီၤ တၢ်ယဲဒ်သိးယတဲတ့ၢ်လံ, ပှၤတဂၤလၢမၤသကိးဒီးပယီၤနံၣ် 20, 30 ဘျီန့ၣ်ဒီး သး, ပယီၤအသးမ့ၢ်ဂ့ၤ, ပယီၤအတၢ်တူၢ်ဘၣ်မ့ၢ်ဂ့ၤ, ဒီးပယီၤအတၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤ, ပယီၤအတၢ်ဆိကမိၣ်ဆိကမးမ့ၢ်ဂ့ၤဒီး နုာ်လီၤ, အဃူအဃာ်န့ၣ်နုာ်လီၤ. အဃိဒီးပထံၣ်လၢပဖုဘီန့ၣ် ကျဲးစၢးဝဲဒ်သိးလၢတၢ်ကတွံၢ်က့ၤဝဲဒၣ် ကျဲးစၢးသပှၢ်ဘၣ်ဆၣ်သနာ်က့ဒီး အဒ့လဲၤဒ့ဃုထံၣ်ဝဲ လၢကတွံၢ်တၢ်အဂီၢ်န့ၣ်န့ၣ် အတၢ်ဒ့လီၤဃၢ ခီဖျိဒီးတၢ်ဒ့တွံၢ်အီၤဒ့ထုးအီၤ တၢ်ဘၣ်ဒီးတၢ်စုၣ်န့ၣ်ဒ့အါလီၤ. ဘၣ်မနုၤလဲၣ် ဒ်သိးယတဲလီၤထီဘိလီၤ. တၢ်လၢပယီၤန့ၣ်ဒီး အဝဲသ့ၣ်သွီဝဲဒၣ်တၢ်ဝံတၢ်နါအသးအကလၤ, တၢ်န့ၣ်သ့ၣ်တဖၣ်န့ၣ် တဘျီဃီပဆိကမိၣ်လၢပကဲပှၤခရံာ်ဖိန့ၣ် တၢ်သ့ၣ်တဖၣ်န့ၣ်ဒီး အတအိၣ်ဘၣ် ပတနာ်ဘၣ် တသ့ဘၣ် တမၤပှၤတန့ၢ်ဘၣ်. ပကဲပှၤခရံာ်ဖိ ပအီၣ်မံအီၣ်မံ ပတကၢၢ်ဖံးဒီးအိၣ် ပတဲလၢ ပတဒုးတၢ်အီၣ်ဘါထုကဖၣ်ယံၤဘၣ် ပလဲၤတၢ်လိာ်ပသးဒီး တၢ်ဝံတၢ်နါသးကလၤသ့ၣ်တဖၣ်တန့ၢ်ဘၣ်. အဃိန့ၣ်ဒီး ထီဘိယတဲတ့ၢ်လီၤ ဒ်သိးဗိုလ်မှူးချစ်သူမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် နလဲၤတဲဒၣ်ဒီး နလဲၤထံၣ်အီၤတဘျီခံဘျီလၢနကလဲၤတွံၢ်ဂၤန့ၣ် မုၢ်လၢ်တဂ့ၤ နတဲအီၤဒီးတထံၣ်န့ၣ်ဒီး လၢကတွံၢ်က့ၤနၤယါမ့ၢ်. အဃိန့ၣ်ဒီး နမ့ၢ်တအိၣ် ပကဲပှၤခရံာ်ဖိ ဒ်သိးလၢမုၢ်ဆ့ၣ်မုၢ်ဂီၤ ဒ်သိးပှၤန့ၣ်ဒီး ပှၤကျါန့ၣ်ဒီး အဝဲပတၢ်လီၤပသးတဘူၣ်ဘၣ်. ပတကဲယွၤဘၣ် အဃိန့ၣ် ပတၢ်လီၤသးတဘူၣ်ဘၣ်. အက့ဒီးပနာ် ပကဲဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပှၤခရံာ်ဖိ, အဃိဒီးယွၤလၢပနာ်တဂၤအိၣ်ဒီးတၢ်စိတၢ်ကမီၤ ဒိၣ်တုာ်ခိၣ်ပှဲၤခဲလၢာ်ခဲဆ့ တၢ်ဝံတၢ်နါတၢ်ကလၤမၤဘူးတဘူၣ်ဘၣ်. ပယွၤလီၤတမ့ၢ်ပှၤဘၣ်. ပကဲယွၤဖိလီၤ. ယွၤဖိန့ၣ် ပမ့ၢ်တဒိကနၣ်ယွၤကလုၢ်ကထါလီၤတံၢ်လီၤဆဲးခဲလၢာ်ခဲဆ့ဘၣ်န့ၣ်ဒီး ပလဲၤတၢ်တၢ်ကျါန့ၣ် ပှၤတဘူၣ်ဘၣ်. အဃိန့ၣ်ဒီး ပထံၣ်ဘၣ်လၢပဖုဘီန့ၣ်ဒီး ကျဲးစၢးဒီးလဲၤဝဲဒၣ်လၢတၢ်ကရၢကရိလၢအလီၤမုၢ်လီၤဖးသ့ၣ်တဖၣ်အံၤ လၢအပူၤကွံာ်တဘျီယတဲလံ, ထံၣ်လိာ်သးခဲလၢာ်ခဲဆ့နာ်က့ဒီး တလၢ KTLA တပာ်ဃုာ်ဝဲဘၣ်. KTLA တကိးထံၣ်ဝဲဘၣ် တပာ်ဃုာ်ဘၣ်. တပာ်ဃုာ်ဝဲစံးတၢ်န့ၣ် တမ့ၢ်လၢ ခီဖျိဒီး KTLA န့ၣ် automatic န့ၣ်ဒီး အဝဲဖုဘီန့ၣ် မ့ၢ်ဂဲၤဆၢထၢၣ်န့ၣ် အသ့ၣ်ညါဝဲလၢ အမ့ၢ်ဂဲၤဆၢထၢၣ် ဖုဘီမ့ၢ်ဂဲၤဆၢထၢၣ် ကျဲမ့ၢ်ကျဲတီ လၢကီၢ်သူလ့ၤ independent နီၢ်နီၢ် လၢအပူၤဖျဲးဒီးတၢ်အၢတၢ်သီတၢ်ဃံၣ်သူမီၤကျၢ်ခဲလၢာ်ခဲဆ့န့ၣ်ဒီး automatic လၢ KTLA န့ၣ်ဒီး ပာ်ဃုာ်ဂီၢ်ဃုာ်လံ, တလိၣ်လၢဘၣ်နုာ်လီၤတဲလၢၤဘၣ်. တမ့ၢ်လၢအပာ်ကွံာ် KTLA တမ့ၢ်ဘၣ်, လၢအထံၣ်ဆံး KTLA တမ့ၢ်ဘၣ်, အပတီၢ်ဝဲန့ၣ်တမ့ၢ်ဘၣ်. တကပၤ, ဒီးတကပၤဟီဒုဒီး ဒ်သိးယတဲန့ၣ်လၢ ပှၤလၢအိၣ်လၢဖုဘီအလီၢ်ခံသ့ၣ်တဖၣ်န့ၣ်ဒီး ခိၣ်နၢ်တဘျုးဂၤလၢအသူၣ်ဟ့သးဟ့ဝဲဒၣ် ခီဖျိဒီးပ သုးခိၣ်ကျၢၢ် နၢၤဒါဘိၣ်မၠး အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤ ဖုဘီမ့ၢ်တကတဲာ်ကတီၤသး မ့ၢ်တပာ်သူၣ်ပာ်သးဘၣ်န့ၣ်ဒီး အဝဲ ကလီၤဃံၤလၢပှၤတၢ်ဆီၣ်သနံးအီၤ, ကလီၤဃံၤလၢ ပှၤနုာ်လီၤဒီးပှၤဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, ပှၤကတိၤတၢ် ပှၤဟးကတဲက့ၤတၢ်ဂ့ၢ်လၢအပူၤကွံာ်ဒီးတဆီတဆီမ့ၢ်ဂ့ၤ, ဒီးပှၤကခီဖျိဒီးလၢတၢ် ဘၣ်သ့ၣ်လၢခံဂၤအဂီၢ်န့ၣ်ဒီး ခံဂၤတၢ်အိၣ်မူတၢ်ဂဲၤလိာ်န့ၣ်ဒီး တၢ်ဘၣ်ဂ့ၢ်ဂုာ်ကိၣ်တကဲတမှဲဘျီန့ၣ်ဒီး လၢတၢ်တကဲတမှဲအကျါန့ၣ်ဒီး ပှၤနုာ်လီၤဒီးတုၤဒၣ်လဲာ်လၢ ခီဒီးပှၤအဲၣ်ဒိးမၤဝဲဒၣ်လၢထီၣ်တဲာ်တုၤန့ၣ်ဒီး ပှၤအိၣ်ဝဲဒၣ် အန့ၣ်ယတဲတလီၢ်လီၢ်တလီၢ်လီၢ်လီၤ. မ့ၢ်တအိၣ်ဘၣ်န့ၣ်ဒီး ပှၤအီၣ်သကိးမ့ၤ ပှၤလဲၤသကိး ပှၤအီၣ်မ့ၤတကပၤဃီန့ၣ်ဒီး အကဘၣ်ဃ့ၢ်လီၤတၢ်ဂ့ၢ်ကီကဘၣ်သ့ဝဲဒၣ် အအိၣ်ဒ်တသ့ဘၣ်. နာ်က့ဒီးလၢတသ့ဘၣ်ဒံးအဃိန့ၣ်ဒီး တကပၤန့ၣ် ပဒွးလၢမ့ၢ်တၢ်ဆိၣ်ဂ့ၤလီၤ. ဒီးတကပၤဟီဒ်န့ၣ် မ့ၢ်ဝဲဒၣ်တၢ်သူၣ်တမုာ်သးတမုာ်ဘၣ်. တကပၤဟီန့ၣ်ဒီးဘၣ်မနုၤလဲၣ် ပှၤခံဂၤအံၤဒီးမ့ၢ်ပှၤလၢအဲၣ်ခိၣ်အဲၣ်နၢ်ခံဂၤလၢာ်, အဲၣ်ဝဲဒၣ်ထံကီၢ်ခံဂၤလၢာ်, အဲၣ်ဝဲဒၣ်တၢ်အပှၤကလုာ်ခံဂၤလၢာ်လီၤ. အဃိဒီးပတဲပှၤခံဂၤအံၤတမ့ၢ်လၢပှၤဂၤပှၤခိၣ်ပနၢ်ခဲလၢာ်ခဲဆ့ မ့ၢ်ခိၣ်နၢ်လၢအဂ့ၤလီၤ. ဘၣ်ဆၣ်ဒီး ခိၣ်နၢ်ခံဂၤအံၤဒ်ခဲအံၤ အဝဲအိၣ်ဖျါထီၣ်ဝဲဒၣ်လၢ ကတြဲၤကတြဲၤတကတီၢ်ဃီ တကီၢ်ခါ ဒ်သိးယတဲတ့ၢ်လၢအပူၤကွံာ်လီၤ. ဖုဘီထီၣ်ဝဲဒၣ်တၢ်အိၣ်ဖှိၣ်လၢ လီၢ်ခၢၣ်သး KNU အဆၢကတီၢ်န့ၣ်ဒီး ဖုဘီမ့ၢ်တဲပှၤလၢအထီၣ်ခးန့ၣ် အိၣ်ဒီးသုးခိၣ်ကျၢၢ်နၢၤဒါ တပူၤဃီတပူၤဃီဂဲၤဆၢထၢၣ်ဒီးတၢ်ကတိၤတမံၤဃီ, ဒီးလၢ မ့ၢ်ပှၤတဲဝဲဒၣ်လၢခီမ့ၢ်ဒီးဖဲလၢ ပှၤလဲၤဆဲးလီၤဝဲဒၣ် NCA ဝံၤန့ၣ်ဒီး ပှၤလၢအဂဲၤဆၢထၢၣ်ဆိကတၢၢ်ဒီးပဖုဘီန့ၣ်ဒီးအမ့ၢ်လီၤ ပှၤလၢအဒုးတၢ်ဆၢ, နာ်က့ဒီးဆၢကတီၢ်ဝဲန့ၣ်ဒီး သုးခိၣ်ကျၢၢ်နၢၤဒါန့ၣ် အိၣ်ဝဲဒၣ်လၢဖုဘီခီၣ်ထံးဘူးဘူးတံၢ်တံၢ်လီၤ. မ့ၢ်တဲတၢ်ကတိၤလၢာ်န့ၣ် လဲၤဃုာ်က့ၤဃုာ်လီၤ မၤသကိးဒၣ်, အဃိန့ၣ်ဒီး ဒ်သိးယတဲတ့ၢ်လၢဟီၣ်ခိၣ်ဒီဖျၢၣ်န့ၣ် ပိာ်ဖးသးကလါထီၣ်, ဒီး သုးက့ကိးပဒဲးန့ၣ်ဒီး အိၣ်တၢ်လီၢ်ဖဲလဲၣ်န့ၣ်ဒီး ဂိၢ်ဃီစုတၢ်မၤစၢၤ လၢသုးက့ယဲၢ်ဖဲန့ၣ်အခါန့ၣ်ဒီး တၢ်ကိးလၢသုးက့ယဲၢ် အိၣ်ဒီးတၢ်ဒုးမဲာ်သး ပှၤတဲဝဲဒ်န့ၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်ဒီးပှၤခံဂၤဖီၣ်လီၤအစုတကီၢ်ခါ ဒ်သိးဝဲဒၣ်လီၤဂာ်လၢ မူခိၣ်စူၤဒီးထံပျံၤမုၢ်ဒီးထံဃဲပှၤကိးဒၣ်လၢ ထံတမှံၤန့ၣ်ဒီးဟဲလီၤထံကီၢ်န့ၣ်ဒီး အီၣ်ကွံာ်ဂီၤကွံာ်တၢ်ဒီးလီၤပိာ်ထံဖိန့ၣ်လီၤ. ဘၣ်ယၤဒီး တစိၢ်ဖိဒီးလီၤသံဝဲဒၣ်န့ၣ်လီၤ. ဒီးကဲထီၣ်က့ၤတၢ်သူၣ်တမုာ်သးတမုာ်လၢပဝဲထံဖိကီၢ်ဖိအဂီၢ် ဒီးဖဲန့ၣ်အဆၢကတီၢ်န့ၣ်ဒီး ခိၣ်နၢ်တနီၤနီၤခံကပၤလၢာ်နုာ်လီၤဝဲဒၣ်, တနီၤနီၤနုာ်လီၤဝဲဒၣ်လၢပဖုနၢၤဒါဘိၣ်မၠးအိၣ်, တနီၤနီၤနုာ်လီၤဝဲဒၣ်လၢ ပဖုဘီအိၣ်, ဒီးတၢ်ဟ့ၣ်ကူၣ်ဟ့ၣ်ဖးခံကပၤလၢာ် လဲၤဝဲဒၣ်တဘၣ်လီၢ်ဘၣ်စးဘၣ်. ဘၣ်မနုၤလဲၣ်, ပှၤတနီၤနီၤန့ၣ်နုာ်လီၤလၢဖုနၢၤဒါအိၣ်ဒီး ဟ့ၣ်ကူၣ်ဟ့ၣ်ဖးကမၣ်ဒီးအိၣ်ဝဲဒၣ်စ့ၢ်ကီး, အိၣ်ဒီးစ့ၢ်ကီးန့ၣ် စံးဒၣ်န့ၣ်ဒီး ပတဘၣ်မၤဃုာ်ဒီးဖုဘီဒီး ဖုဘီန့ၣ်ဒီး ကျဲကတၢၢ် စုလီၤဖိမၤကမၣ်ဒီး လဲၤလၢ NCA ကျါန့ၣ် အိၣ်လၢ KNU အဖီလာ်လံ, ပတဘၣ်မၤဃုာ်လၢၤဘၣ်. အဝဲန့ၣ်အိၣ်ဝဲဒၣ်က့န့ၣ်, တနီၤနီၤဟီန့ၣ်ဒီး သုးခိၣ်ကျၢၢ်နၢၤဒါဟးထီၣ်ကွံာ်လၢ KNU လံ, အဝဲဒၣ်တဒိကနၣ် KNU တၢ်သိၣ်တၢ်သီဘၣ်ဒီး အဝဲဒၣ်တဘၣ်မၤဃုာ်လၢၤဘၣ်. ခီဖျိတၢ်ဂ့ၢ်ဝဲအံၤခံကဟါလၢာ်အဃိန့ၣ်ဒီး တဂၤဂၤန့ၣ်တၢ်ပာ်သးန့ၣ်ဘၣ်ခံဂၤလၢာ်လီၤ. အဃိဒီး တနီၤနီၤအိၣ်လၢ KNU အဖီလာ်န့ၣ်ဒီး ဖုဘီန့ၣ်အိၣ်လၢ KNU မုၢ်ကဒိၣ်န့ၣ်က့ဒီး ပာ်ဒိၣ်ပာ်ကဲဒံး KNU လၢမၤကမူကမၣ်တၢ် တဖုန့ၣ်ဒီး ကိးမိၢ်ကိးပၢ်ဒံးဝဲအဃိန့ၣ်ဒီး ပှၤလၢနုာ်လီၤဟ့ၣ်ဂံၢ်ဘါဒၣ်သုးခိၣ်ကျၢၢ်နၢၤဒါဘိၣ်မၠးန့ၣ်ဒီး အဝဲဒၣ်ဟ့ၣ်ကမူကမၣ်တၢ် တစဲးဖိတမှဲးဖိဒီးကဲထီၣ်က့ၤ တၢ်ဆိကမိၣ်ဒီး ကဲထီၣ်က့ၤတၢ်လၢအယံၤဒီးတစဲးဖိသ့, ဒီးလၢန့ၣ်တကပၤစ့ၢ်ကီးန့ၣ် နုာ်လီၤဒ်န့ၣ်လီၤ. ပသုးခိၣ်ကျၢၢ်နၢၤဒါဘိၣ်မၠးန့ၣ်ဒီး မၤကမၣ်တၢ် တဒိကနၣ်တၢ်ဘၣ် တထီတၢ်အိၣ်ဖှိၣ်ဘၣ် ထီဟဲထီၣ်တၢ်အိၣ်ဖှိၣ်တကတၢၢ်ဘၣ် လဲၤအခီပညီဒီး တမံၤဂ့ၤတမံၤလၢခံကတၢၢ်ဒီး တၢ်ခံကပၤလၢဟဲနုာ်လီၤဒီး ကကတိၤဃူဖိဒီး ခဲအံၤယံာ်လီၤလံ လၢနပာ်နုာ်လီၤန့ၣ် က့ၤမၤဘူးက့ၤ လၢနပာ်နုာ်လီၤဒီးဟဲမၤဘူးန့ၣ် တမ့ၢ်ဒ်န့ၣ်ဘၣ်. အဃိဒီးတၢ်ဝဲယံာ်ယံာ်ဆဲးထီၣ်ဆဲးထီၣ်ဆဲးထီၣ်, အဃိဒီးယၤ ကဲယဟဲက့ၤဖဲအံၤ ဒီးတၢ်လၢယအဲၣ်ဒိးထံၣ်န့ၣ်ဒီး ပှၤခံဂၤကဘၣ်ဟဲက့ၤဝဲဒၣ်တမံၤဃီန့ၣ်လီၤ. ယထီဘိယတဲန့ၣ်လီၤ. ပသုးခိၣ်ကျၢၢ်နၢၤဒါဂဲၤဆၢထၢၣ်လၢထံရူၢ်ကီၢ်သဲး ဒီးပာ်လီၤဝဲ ဒီးတၢ်တိာ်တၢ်မံမီၢ်ဝဲဒၣ်ဘၣ် ဒီးကဆှီ လၢ ပကဘၣ်လဲၤလၢထံသဘျ့ကီၢ်သဘျ့န့ၣ်ဒီး ထံရူၢ်ကီၢ်သဲး objective န့ၣ်ဒီး ဘၣ်လီၤ. နမ့ၢ်လူၤကွံာ်အံၤလၢ international guideline မ့ၢ်ဂ့ၤဒီး တၢ်ဖံးတၢ်မၤလၢကမၤဝဲန့ၣ် နာ်က့ဒီးအမၤဝဲတန့ၢ်ဘၣ်. အဟံးဃာ်ဟီၣ်ခိၣ်မဲာ်တန့ၢ်ဘၣ်. ဒီး ဒ်သိးပတဲန့ၣ်ဒီး ခိၣ်နၢ်ကနုာ်လီၤဟ့ၣ်ဂံၢ်ဘါသူၣ်ဘီၣ်သးစၢ်လၢ ခီဖျိခိၣ်နၢ်လၢအကဲဝဲဒၣ် KTLA ပဒိၣ်ပပှၢ်လၢခဲခဲအံၤတကီၢ်ခါ န့ၣ်ဒီးကနုာ်လီၤဟ့ၣ်ဂံၢ်ဘါပှၤသးစၢ်ဒီးကနုာ်လီၤဖီၣ်ပှၤသးစၢ်လၢ အိၣ်ဒီးဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ်ဒီး အဝဲမ့ၢ်တၢ်ဂံၢ်စၢ်တခါလၢအဝဲသ့ၣ်ကဘၣ်နုာ်လီၤစၢၤလီၤ. ပမ့ၢ်ကွၢ်လၢပ KNU ဒီးတၢ်ကရၢကရိမူတ့ၢ်လဲၤတ့ၢ်ဝဲဒၣ်ဒီး ပကွၢ်ခဲပှၤသးစၢ်လၢနုာ်လီၤဒီးယီၢ်တ့ၢ်ဝဲဒီးအသွီလီၤနုာ်ဝဲဒၣ်အသးဒီးကီၢ်ပယီၤ democracy ပြည်ထောင်စု အသးဝဲန့ၣ်ဒီးနုာ်လီၤန့ၢ်ဝဲဒၣ်ဖးရၤညါ. အဃိန့ၣ်ဒီး အဝဲအံၤ ပဝဲပှၤကညီကီၢ်သူလ့ၤဖိလၢပအဲၣ်ဒိးထံၣ်ဒီးထံသဘျ့ကီၢ်သဘျ့သ့ၣ်တဖၣ်န့ၣ် ပကြၢးမၤဆူၣ်ထီၣ်က့ၤပှၤသးစၢ်သ့ၣ်တဖၣ် ပတဘၣ်ဆိကမိၣ်လၢ ဖုဘီန့ၣ်ဒီးအကျဲကတၢၢ်အလီၤဖိလံအဃိန့ၣ်ဒီး ပတဘၣ်မၤဃုာ်လၢၤဘၣ်န့ၣ်ဒီး အဝဲန့ၣ် ပဝဲပှၤသးစၢ်လၢပအဲၣ်ဒိးထံၣ်ကီၢ်သူလ့ၤန့ၣ်ဒီး လ့ၤတက့ၤ ပပာ်သးစၢ်န့ၣ်တသ့ဘၣ်. တၢ်လၢပထံၣ်ခီၣ်လီၤဖိစံးဒၣ်န့ၣ်ဒီး ပကဘၣ်ဂဲၤဆၢထၢၣ်ဒီးထုးကွံာ် အဃိန့ၣ်ဒီး တၢ်လၢပတဲအီၤသ့ၣ်တဖၣ်န့ၣ် ဖုဘီအလီၢ်ခံ ပှၤခိၣ်ပှၤနၢ်အဖိအမါမ့ၢ်ဂ့ၤ, အပုၢ်ဝဲၢ်ကၠီမုၣ်ကၠီဖးမ့ၢ်ဂ့ၤ, ပှၤအံၣ်ကူၣ်ဖးသရၣ်ဒိၣ်သမါထီမ့ၢ်ဂ့ၤ, ဟဲထီၣ်လၢကီၢ်ပယီၤဝ့ၢ်တကူၣ် မီၣ်လမၠဲၣ် ပှၤသ့ၣ်တဖၣ်န့ၣ် ဟီန့ၣ်ဒီးဒိၣ်ထီၣ်ဘၣ်လၢကီၢ်ပယီၤပူၤဒီး အိၣ်ဘၣ်ကၠိဖျိဘၣ်ကၠိကီၢ်ပယီၤဒီး သးလၢအသ့ၣ်ညါဝဲဒၣ် ဒ်သိးပတဲတ့ၢ်နီၤ ပှၤတဂၤလၢအသးဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့နီၢ်နီၢ်န့ၣ်ဒီး အဝဲဒၣ်သ့ၣ်ညါဝဲဒၣ်ဒီး ရ့ဝဲဒၣ်န့ၢ်အဃိဒီးဟဲနုာ်လီၤဒီး ကတိၤဝဲဒၣ်ဘၣ်ဃးဒီး တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်ဒီး ယကွၢ်က့ၤပှၤသ့ၣ်တဖၣ်န့ၣ်ဒီး စးထီၣ်လၢယသ့ၣ်ညါလီၤသး ယဟဲအိၣ်ကီၢ်ချၢန့ၣ်ဒီး ပှၤသ့ၣ်တဖၣ်ကကတိၤလၢထံသဘျ့ကီၢ်သဘျ့အဂီၢ်ဒီး ကလဲၤဝဲဒၣ်လၢထံသဘျ့ ပှၤကညီတကလုာ်ကအိၣ်က့ၤဒီးတၢ်ထံကီၢ် တၢ်န့ၢ်သါ တၢ်ပၢတၢ်ပြး အခိၣ်ဂီၤ ခဲလၢာ်ခဲဆ့မတၤလဲၣ် ခီဖျိဒီးကီၢ်တဘ့ၣ်ကကဲဝဲန့ၣ်ဒီး ပှၤလၢယသ့ၣ်ညါလၢပှၤလၢအိၣ်လၢဖုဘီလီၢ်ခံသ့ၣ်တဖၣ်န့ၣ်ဒီး တမ့ၢ်ပှၤလၢအကတိၤတၢ်ဒ်န့ၣ်နီတဂၤဘၣ်. ဒီးပှၤတနီၤနီၤတဲဝဲဒၣ် ပှၤမၤတၢ်ပှၤတၢ်ရဲၣ်တၢ်ကျဲၤ ပှၤတတဲနာ်က့ပှၤတၢ်ရဲၣ်တၢ်ကျဲၤအိၣ်လီၤ. တၢ်ကတိၤဝဲန့ၣ်မ့ၢ်ဒၣ်တၢ်ကတိၤဟး ပှၤလၢအနာ်ဝဲသ့ၣ်တဖၣ်န့ၣ်ဒီးမ့ၢ်ဒၣ် မ့ၢ်တဲလၢပတဆှါဘၣ်ဒီးပနာ်လီၤ. ပှၤလၢအဆှါတနာ်ဒံးဘၣ်. ပအိၣ်ဘၣ်လၢထံဒိၣ်ကီၢ်လဲၢ် တၢ်လၢပှၤကမၤပှၤတဲလံမးန့ၣ် ပှၤမၤတကဲထီၣ်ဘၣ်. နတတဲလၢနဟဲကမၤကကဲထီၣ် နကဟဲမၤတၢ်န့ၣ်နီၤ အဝဲန့ၣ်န့ၣ်မ့ၢ်ဒၣ် တၢ်ကတိၤမုာ်ဒီးတၢ်ကတိၤတအိၣ်ဘၣ်ဒီးပှၤတဲလီၤ. အဃိန့ၣ်န့ၣ် အဃိဒီးပဝဲဖုဘီလၢကဟဲက့ၤဖီၣ်လိာ်က့ၤဒီး ဖုနၢၤဒါ ပဝဲပလိၣ်ဘၣ်ပှၤသးစၢ် လၢကဂဲၤဆၢထၢၣ် ဒီးပကဂဲၤဆၢထၢၣ်သကိး ယနီၢ်ကစၢ်ဒၣ်ယဲ ဒီးယကျဲးစၢးလံ တကဲး တမှဲ ဘၣ်မနုၤယထံၣ်လၢဖုဘီဝဲတမ့ၢ်ပှၤလၢအရ့ဒိၣ် တဂၤလၢကဖီၣ်ဂၢၢ်ဖီၣ်ကျၢၤဝဲဒၣ် ဟီၣ်ခိၣ် ဟီၣ်ခိၣ် area အဝဲဒၣ် ဟီၣ်ခိၣ်မဲာ်သၣ် ဒီးသုးမုၢ်သံၣ်ဘိဒီးဖီၣ်ဝဲဖးန့ၢ်ညါ အဃိန့ၣ်ဒီး နာ်က့ဒီးပှၤလၢအမုၢ်လၢ်အါကိးအီၤဝဲဒၣ်လၢထံရူၢ်ကီၢ်သဲးသ့ၣ်တဖၣ် တမ့ၢ်ပှၤလၢအကတိၤဝဲဒၣ်ထံသဘျ့ကီၢ်သဘျ့နီတဂၤဘၣ်. တဲတၢ်ကတိၤလၢာ်န့ၣ် အဃိန့ၣ်ဒီးအဝဲအံၤကဲထီၣ်သးတသ့ဘၣ်. ပကွၢ်သုးခိၣ်ကျၢၢ်နၢၤဒါန့ၣ်ဒီး အဖီၣ်ဟီၣ်ခိၣ်အမဲာ်သၣ်တန့ၢ်ဒ်သိးဖုဘီဘၣ်. အဖီၣ်သုးတန့ၢ်ဒ်သိးဖုဘီဘၣ် မ့ၢ်တဲတၢ်ကတိၤလၢာ်န့ၣ်. အဃိန့ၣ်ဒီးဘၣ်ဆၣ်သနာ်က့ဒီး တၢ်လၢအဝဲကတိၤတၢ်ကိးမုၢ်နံၤဘၣ်ဃးဒီးထံသဘျ့ကီၢ်သဘျ့န့ၣ်လီၤ. အဃိဒီးပှၤခံဂၤမ့ၢ်ပာ်ဖှိၣ်လိာ်က့ၤအသး ပှၤတဂၤလၢအဖီၣ်ဟီၣ်ခိၣ်မဲာ်သၣ်န့ၣ် ဒီးဟံးတၢ်ဟီၣ်ကဝီၤန့ၣ် ဒီးမ့ၢ်ဖီၣ်လိာ်က့ၤဒီးပှၤလၢအကတိၤဝဲဒၣ်ထံရူၢ်ကီၢ်သဲးဘၣ်ဃးဒီးထံသဘျ့ကီၢ်သဘျ့ဒီး မ့ၢ်မၤသကိးတၢ်န့ၣ်ဒီး ပကထံၣ်ဘၣ်လၢ တၢ်ဝဲအံၤပလဲၤအီၤကန့ၢ်ဒံးတပတီၢ်ဖးဒိၣ်. ပှၤတနီၤနီၤဒီး အဝဲတဲဝဲဒၣ် ခီဖျိပကဘၣ်က့ၤနုာ်လီၤလၢ KNU အ Congress မၤအါထီၣ် member ဒီး ပကဘၣ်နုာ်လီၤဒီး ပကကဲထီၣ်ဒီး ပကဘၣ်ဆီတလဲက့ၤဒီးနုာ်လီၤ ဒီး member မၤအါန့ၣ်ဒီး ပကဘၣ်ဆီၣ်ဖျိးကွံာ် KNU မ့ၢ်ဂ့ၤ တၢ်ရဲၣ်တၢ်ကျဲၤတၢ်သ့ၣ်တဖၣ်န့ၣ်ဒီး ယဆိကမိၣ်သးလၢအကဲထီၣ်တသ့ဘၣ်. ဘၣ်မနုၤလဲၣ် ဒ်သိးယတဲတ့ၢ်လီၤ KNU န့ၣ်ဒီးအိၣ်တ့ၢ်အနံၣ်ပှဲၤန့ၣ်ဒီး နကလဲၤမၤအီၤညီညီတသ့ဘၣ်. ဒ်သိးလီၤပယီၤကီၢ်ပယီၤသုးမီၤစိရိၤန့ၣ်လီၤ. အဃိန့ၣ်ဒီး ကီၢ်ပယီၤသုးမီၤစိရိၤန့ၣ် မ့ၢ်ဒ်သိး အောင်ဆန်းစုကြည် NLD န့ၣ် ဒ်သိးလၢကနၢၤအီၤန့ၣ် ကလဲၤနုာ်လီၤဖဲန့ၣ် ဒ်သိးလၢ မ့ၢ်လဲၤနုာ်လီၤဘၣ်လၢ မ့ၢ်အဝဲဒၣ် ပသုးပဒိၣ်အတၢ်ပၢတၢ်ပြးအဂၤအါန့ၣ်ဒီး ကဆီတလဲတန့ၢ်ဘၣ် ကျဲးစၢးဝဲဘၣ်ဆၣ်တန့ၢ်ဘၣ်. အိၣ်ဒၣ်ဘၣ်လီၤမုၢ်လီၤဖး ဘၣ်ခွဲးဖးသး ဒီးဒုးထီဒါဟဲနုာ်လီၤလၢကလုာ်ဒူၣ်ကျါတနီၤ, ဟဲနုာ်လီၤလၢကီၢ်သူလ့ၤပူၤနီၤ, လဲၤနုာ်လီၤလၢပှၤဂၤကျါတနီၤ, ဒ်န့ၣ်လီၤ. ပှၤလၢအဲၣ်ဒိးထံၣ်ဝဲဒၣ်ထံသဘျ့ကီၢ်သဘျ့န့ၣ်ဒီး လၢနကလဲၤနုာ်လီၤလၢ KNU အလီၢ်ဆ့ၣ်နီၤဒီး နကဆီတလဲတၢ်န့ၣ်ဒီး မ့ၢ်ဒၣ်တၢ်တမံၤဃီလၢကီၢ်ပယီၤမၤတ့ၢ်ဝဲအနံၣ် 100 200, NLD လဲၤအိၣ်တ့ၢ် လဲၤအိၣ်လၢဃိာ်တဘျုးဘျီလံ. အဃိန့ၣ်ဒီး ဒ်န့ၣ်လီၤ. အဃိန့ၣ်ဒီး ပအဲၣ်ဒိးလၢပပှၤကညီဖိသ့ၣ်တဖၣ် ပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်ဒီး ပတတဲလၢထုးဖးသးဘၣ်, ဃုကျဲလၢအသီ, ဒီးဃုထံၣ်ပှၤလၢအလီၢ်ကီထံသဘျ့ကီၢ်သဘျ့ ဒီးတၢ်လၢပတဲအီၤဒ်သ့ၣ်တဖၣ် မ့ၢ်တကဲထီၣ်နာ်သက့လၢတၢ်ဃူတၢ်ဖိးဒ်သိး ပဆၢထံၣ်ဒ်သိးပဖုဘီမ့ၢ်ဂ့ၤ ဖုနၢၤဒါ ကအိၣ်ဃူအိၣ်ဖိးအဂီၢ်န့ၣ်ဒီး မ့ၢ်တကဲထီၣ်ဘၣ်ဆၣ်တၢ်သူၣ်မံသးမုာ် မ့ၢ်တကဲထီၣ်နာ်သက့ဒီး ကီၢ်သူလ့ၤအကလီၤမၢ်အဂီၢ်န့ၣ်န့ၣ် ယအုၣ်ယသးဘူၣ်လီၤမၢ်တန့ၢ်ဘၣ်, တန့ၢ်ဘၣ်. တန့ၢ်ဘၣ်အခီပညီန့ၣ်ဒီး တန့ၢ်ဘၣ်န့ၣ် နဃုအခီပညီလၢအဂၤတဘၣ်ဘၣ်. အဃိန့ၣ်ဒီး ပဝဲဒၣ် ပှၤကီၢ်သူလ့ၤဖိလၢအိၣ်မူဒံး ပကတိၤဘၣ်တၢ်ဒီးသုးမုၢ်သုးက့ကမျၢၢ်ကိးဘ့ၣ်ဒဲးလီၤ. ပှၤလီၢ်ကီကီၢ်သူလ့ၤထံသဘျ့ကီၢ်သဘျ့ကိးနီၢ်ဂၤဒဲးလီၤ. ပှၤအဲၣ်ဒိးဂဲၤဆၢထၢၣ်ထီဒါဝဲဒၣ် ခိၣ်နၢ် KNU လၢအလဲၤတၢ်မုၢ်မဆါတနံၤလီၤ. နာ်က့န့ၣ်ဒီး ပှၤကညီဖိန့ၣ်အဝဲ နသ့ၣ်ညါလီၤ အဲၣ်တၢ်တီတၢ်လိၤ အဲၣ်တၢ်ဃူတၢ်ဖိး တအဲၣ်ဒိးတၢ်လီၤမုၢ်လီၤဖးဘၣ်. ဒီးဒ်သိးခိၣ်နၢ်ဘၣ်တဘၣ်န့ၣ်ဒီး တူၢ်ကစု ကီၢ်ကစု လၢပျၢၤလံၤလံၤလၢပယီၤအစိၤ, ပယီၤကလုာ်ဒိၣ်စိအစိၤ ဒီးတုၤလၢပခိၣ်ပနၢ်ခဲခဲအံၤ ပ KNU တမ့ၢ်ပှၤလၢအထီဒါကမျၢၢ်ဘၣ်. အဝဲပာ်လီၤဝဲဒၣ်အတၢ်သိၣ်တၢ်သီတၢ်ဘျၢဒီးမၤဝဲဒၣ်တၢ်သိၣ်တၢ်သီတၢ်ဘျၢန့ၣ်လီၤ. မ့မ့ၢ်ကမျၢၢ်တခီဒီး မ့ၢ်နလီၢ်ကီကျဲဒ်သိး KNU ပာ်လီၤဝဲန့ၣ်သပှၢ်ကတၢၢ်ဧါ. ဒီးပှၤတနီၤနီၤတဲဝဲဒၣ် KNU န့ၣ် အဘၣ်လံအတဘၣ်လၢပှၤကညီဟီ, ဒီးတၢ်ကတိၤဝဲန့ၣ်နာ်က့န့ၣ်ဒီး မ့ၢ်ဒၣ်ပှၤဟးဂီၤဖိအတၢ်ကတိၤလီၤ. တၢ်လၢပ KNU စံးတၢ်န့ၣ် ပမ့ၢ်တဲလၢ KNU တဘၣ်လၢၤဘၣ်စံးန့ၣ် ပှၤလၢအကဲဝဲဒၣ် ပှၤတဘၣ်စံးတၢ်န့ၣ် ခီဖျိလၢပှၤကဲဝဲဒၣ် ပှၤအိၣ်လၢ KNU ပူၤဒီးမၤတၢ်တဘၣ်အဃိန့ၣ်န့ၣ် အဝဲန့ၣ်န့ၣ် တၢ်တမံၤဃီလီၤ. အဒိနကတဲလၢကွဲၤထူဝ့တဘၣ်ဘၣ် KNU န့ၣ်အဘၣ်လီၤ. တ KNU အကီၢ်ခိၣ်ဒီးကဲ စီၤပၤဒီးကဲ ကရၢခိၣ်ဒီးကဲဝဲကွဲၤထူဝ့ဒီး အခီပညီဒီးတၢ်ကတိၤသ့ၣ်တဖၣ်န့ၣ်ဒီး အိၣ်ဒၣ်နဒုးသးခုဝဲဒၣ်ပှၤသ့ၣ်တဖၣ်န့ၣ်အသး. အဃိန့ၣ်န့ၣ် တဟါညါအံၤန့ၣ်န့ၣ် ပအဲၣ်ဒိးထံၣ်လၢကမျၢၢ်သ့ၣ်တဖၣ်န့ၣ်ဒီး ယထံၣ်လၢခီပညီဒီးခဲဒုးကတဲာ်ကတီၤလီၤသးလံ, မဲာ်ကၠီၣ်နါကၠီၣ်ထီၣ်လံ. အဃိန့ၣ်ဒီး ဆၢကတီၢ်ဒုးအိၣ်ဒံးဝဲတစဲးဖိလၢကဘၣ်ဂဲၤပျုၢ်န့ၣ်လီၤ. KNU ခိၣ်နၢ် မ့ၢ်တဲက့ၤလၢထံသဘျ့ကီၢ်သဘျ့အကျဲဘၣ်သပှၢ်ကတၢၢ် မ့ၢ်ဆဲးမၤတၢ်မၤဝဲဒီး ကပိာ်ဖးအါထီၣ် ဒီးကီၢ်သူလ့ၤ ဖဲလၢအပိာ်ဖးအါလီၤဆၢကတီၢ်န့ၣ် ကီၢ်သူလ့ၤအဂ့ၢ်န့ၣ် ကဒ့ဆူၣ်လီၤလီၤ. အဝဲန့ၣ်ပှၤနာ်တနာ်န့ၣ်ဒီးအိၣ်ခိးကွၢ် ကီၢ်သူလ့ၤ ပှၤဆိကမိၣ်လၢလီၤမုၢ်လီၤဖးအါထီၣ် လီၤဖးအါထီၣ်လၢကလၢာ် တဘၣ်ဃးဘၣ်. အဒ့လီၤဖးအါထီၣ် ကီၢ်သူလ့ၤန့ၣ် သးဒ့ဆူၣ်ဒီး တၢ်ရဲၣ်တၢ်ကျဲၤန့ၣ်ကဟဲဝဲ. အဃိန့ၣ်န့ၣ် တဟါညါအံၤန့ၣ်န့ၣ် ယအဲၣ်ဒိးတဲဝဲဒၣ်လၢခီပညီ ပဖုဘီန့ၣ်ဒ်မ့ၢ်ကမျၢၢ်လၢအဲၣ်ဒိးအဲၣ်ဘၣ်အီၤ ဒီးပဖုနၢၤဒါလၢကမျၢၢ်အဲၣ်ဘၣ်အီၤဒီး ပှၤခံအဲၣ်လၢ ကအိၣ်ဃူအိၣ်ဖိးအဂီၢ်န့ၣ်ဒီး ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤတဖၣ်န့ၣ် ဆၢထံၣ်ဝဲကိးဂၤဒဲးန့ၣ်လီၤ. ဒီးယတအဲၣ်ဒိးတဲလၢအဂ့ၢ်အါဘၣ်, တၢ်ရဲၣ်တၢ်ကျဲၤအိၣ်ဝဲဒၣ် တယံာ်ဘၣ် လၢစှၤသီအတီၢ်ပူၤလီၤ. သုကထံၣ်ဘၣ် စှၤနၣ်ရံၣ်အတီၢ်ပူၤလီၤ သုကထံၣ်ဘၣ် ပှၤခံဂၤအံၤနကဘၣ်ထံၣ်လိာ်သး. ပတတဲဘၣ်ဝဲဒၣ် ခီပညီန့ၣ်ဒီး တဂၤဒီးတဂၤတၢ်ဘံၣ်တၢ်ဘၢမ့ၢ်ဂ့ၤ, နာ်က့ဒီးပဒုးသ့ၣ်ညါသုထံၣ်ဒုးပသ့ၣ်ညါလီၤ ပှၤခံဂၤန့ၣ်ဒီး ကကဲထီၣ်တၢ်တမံၤဃီန့ၣ်ဒီး အဝဲန့ၣ်ဒီး မိၢ်ပၢ်ခိၣ်နၢ်ဖံဖုသးပှၢ်တနီၤန့ၣ် ဘါထုကဖၣ်တ့ၢ်လံ ဒီးရဲၣ်ကျဲၤတ့ၢ်လံ. ဒ်သိးယတဲတ့ၢ်လီၤ ပဖုဘီန့ၣ်ဒီး ပှၤတဂၤလၢအဲၣ်ကီၢ်သူလ့ၤဒိၣ်ကတၢၢ်န့ၣ်ဒီး ပယီၤသးဟ့ကတၢၢ်, ဒီးပယီၤသးဟ့ကတၢၢ်အဃိန့ၣ် ပယီၤမၤတန့ၢ်ဘၣ်. တၢ်လၢပယီၤသးဟ့အီၤ, ပှၤတဂၤလၢနသးဟ့အီၤန့ၣ် နမၤတန့ၢ်ကြၢးဘၣ်. အဃိဒီး အကဘၣ်ရ့ဝဲဒၣ်ပှၤလၢအအဲၣ်ဝဲဒၣ်ပှၤတဂၤအံၤဒိၣ်ကတၢၢ်. အဃိန့ၣ်ဒီး ပထံၣ်ဘၣ်လၢ တၢ်ဆၢသ့ၣ်တဖၣ်န့ၣ်ဒီးဟဲထီၣ်, ပဖုဘီန့ၣ်ဒီးဘှ့ၣ်လီၤဘှ့ၣ် မ့ၢ်တၢ်ရဲၣ်တၢ်ကျဲၤဒုးဖျိကွံာ်ပယီၤ, နာ်က့ဒီးပှၤကျါန့ၣ်အီၣ်ဝဲကလီကလီဒ်သိးထံအီၣ်တၢ်န့ၣ် လၢကန့ၣ် အဘ့ၣ်ခိၣ်ဒ်ဖျါဒ်ဒီးကဆှီလီၤ နာ်က့န့ၣ်ဒီး လၢအဘံၣ်လာ်န့ၣ်ဒီး တၢ်ဝံဖိဃံန့ၣ်န့ၣ် ဝဲပထံၣ် တမ့ၢ်ပတဲလံာ်တဲလီပတဲနါစိၤတၢ်ဘၣ်. အဃိန့ၣ်ဒီး ဒ်သိးလၢပဖုဘီဝဲကထူၣ်ဖျဲးဒီးအဂီၢ်န့ၣ်ဒီး ပတဲနၢ်ဟူပတဲသးန့ၣ်လီၤ. တမ့ၢ်လၢ ပဖုဘီန့ၣ် အတဖျဲးဘၣ်ဒီးပဘၣ်တဲအီၤဒ်တမ့ၢ်ဘၣ်. ဖျဲးလံ နာ်က့ဒီးပှၤကညီန့ၣ်ဒီး အိၣ်ဒီးမဲာ်သပ့ၤမံသးသပ့ၤ မဲာ်သပ့ၤအိၣ်, အဃိန့ၣ်ဒီးပတဲသ့ၣ်နီၣ်လိာ်ပသး ဖုဘီအံၤ ပှၤလၢအကမၤဟးဂီၤဒုၣ်ဒီးမၤဟးဂီၤတန့ၢ်ဘၣ်. အိၣ်ဒီးပှၤလၢအစုထံၣ်ခီၣ်ထံး ပှၤလၢနာ်န့ၢ်ဝဲ ဒီးပှၤလၢအဲၣ်ဘၣ်ဝဲ, အဝဲန့ၣ်လီၤ ဘၣ်ပလီၢ်သးဒိၣ်ကတၢၢ်, ဒုၣ်ဒါန့ၣ်အိၣ်ဖဲဃီခီၣ်ထံးလီၤ. အဃိန့ၣ်န့ၣ် အဝဲဒၣ် တဟါညါအံၤဒုး အဝဲယတဲဘၣ်ဃးဝဲဒၣ်ဒီးဖုဘီ ဒီးပဖုနၢၤဒါလၢကထံၣ်လိာ်က့ၤသးန့ၣ်ဒီး တၢ်ဆၢကတီၢ်ဘူးထီၣ်လံ. သူၣ်ဘီၣ်သးစၢ်သ့ၣ်တဖၣ် ဒိကနၣ် ဟ့ၣ်ဂံၢ်ဘါ နုာ်လီၤပာ်ဖှိၣ်ကၢဖှိၣ်ပှၤခံဂၤအံၤ, ပှၤအိၣ်ဝဲဒၣ်တဖုလၢကထုးဖးပှၤခံဂၤအံၤ, မ့မ့ၢ်ယဲ ယဟဲဖဲအံၤ ယဟဲဒ်သိးယကပာ်ဖှိၣ်ဝဲဒၣ်ပှၤခံဂၤအံၤန့ၣ်လီၤ. ဒီးပှၤလၢအဲၣ်ဒိးထံၣ်ဃုာ်ဒီးယၤ ပှၤလၢအဲၣ်ဒိးသးလီဃုာ်ဒီးယၤန့ၣ်ဒီး မ့ၢ်နုာ်လီၤ ဟ့ၣ်ဂံၢ်ဘါဘၣ်ဖဲအံၤ, share ဘၣ်ဖဲအံၤ, comment ဘၣ်ဖဲအံၤ ဟ့ၣ်ကွံာ်ဖးသကိး တၢ်ရဲၣ်တၢ်ကျဲၤဒ်အိၣ်လံဟဲလံ. အဃိန့ၣ်ဒီး အဝဲမ့ၢ်ပအဲၣ်ဒိးဒုးသ့ၣ်ညါဘၣ်က့ၤ ထံဖိကီၢ်ဖိကမျၢၢ်တံၤသကိးသ့ၣ်တဖၣ် ပလဲၤပတၢ် ပှၤခံဂၤတသ့နီတဂၤဘၣ်န့ၣ် ယတဲတလီၢ်လီၢ်တလီၢ်လီၢ်လီၤ. ထီဘိန့ၣ်ယတဲလီၤ, ဖုဘီန့ၣ်ဒီး နကီးတဘၣ်ရ့လိာ်သး, ဖုဘီန့ၣ် အဝဲအဲၣ်အပှၤကလုာ်န့ၣ် အဃိန့ၣ် အဲၣ်ဝဲဒၣ် BGF အဲၣ် DKBA အဃိန့ၣ် ပာ်လၢပှၤကညီခဲလၢာ်လီၤ. ဒီးဆိကမိၣ်ဝဲလၢကလဲၤမၤဃူမၤဖိးဒီး ကဒုးအိၣ်ထီၣ်တၢ်တမံၤဃီ ဒ်သိးလၢတၢ်ဃူတၢ်ဖိးကအိၣ်ဒီး ပှၤသ့ၣ်တဖၣ်န့ၣ်တန့ၢ်လၢၤဘၣ်. တန့ၢ်လၢၤဘၣ်. BGF သ့ၣ်တဖၣ်န့ၣ် ပှၤအီၣ်ပယီၤလါလဲ, မ့ၢ် DKBA န့ၣ် ကိညၢ်ဒံး တၢ်လၢ DKBA ဟီန့ၣ်ဒီး တအိၣ်ဘၣ် business ပှၤလၢမ့ၢ်တအိၣ်ဘၣ် business ဘၣ်န့ၣ် နကတိၤတၢ်ဒီးအညီ ပပှၤကညီဖိအံၤ နတဲဘၣ်တၢ်ဒီးအညီ ဒီး နၢ်လိၤ ဗိုလ်မှူးချစ်သူဒီးအိၣ်ဘၣ်ဝဲဒၣ် ပၢဘၣ်ဝ့ၢ်က့ၤဒီး ပၢဘၣ် business က့ၤဒီး အဃိဒီးနကလဲၤ မၤအီၤတန့ၢ်ဘၣ်. အဃိဒီးတလိၣ်မၤလၢာ်ဂီၤတၢ်ဆၢကတီၢ်ဘၣ်. ဒုးအိၣ်ထီၣ်ပှၤလၢနမၤအီၤန့ၣ် ဒီး ဒီးပှၤလၢအတမၤလၢာ်တၢ်ဆၢကတီၢ်သ့ၣ်တဖၣ်န့ၣ်ဒီး ကၢၢ်ပိာ်ဝဲပအီၤမၤအီၤလၢအဆိအချ့န့ၣ်ဒီး တၢ်လၢယအဲၣ်ဒိးတဲဟ့ၣ်ကူၣ်ဟ့ၣ်ဖး ပဖုဘီ, ပဖုဘီဒီး ပပာ်တ့ၢ်မးလၢနီၢ်ကတၢၢ်လီၤ ခဲခဲအံၤန့ၣ်, နီၢ်ကတၢၢ်အမံၤဒုးအိၣ်တ့ၢ်ဒံး တသံဒံးဘၣ်. နာ်က့ဒီးတၢ်ထုးအဃံတၢ်အ့ၣ်အဃံတၢ်အ့ၣ်အထူၣ်အပျၢ်န့ၣ်ဒုး ဖးနးညါကစၢ်တူၢ် နာ်က့ဒီးပမ့ၢ်တဂဲၤဆၢထၢၣ်တဲဒံးဘၣ် ပမ့ၢ်တဂဲၤဆၢထၢၣ်ထုးဖျါထီၣ်ဒံးဘၣ်န့ၣ်ဒီး အဝဲအံၤ ပှၤဝဲအံၤတၢ်အီၣ်ကလ့ၤအီၤကလ့ၤအီၤဒီး ကလီၤမၢ်ဝဲဒၣ်သ့ ကလီၤမၢ်ဒၣ်ဟုၣ်န့ၢ်ပှၤသ့, ခီဖျိလၢသုတလီၤ ဒ်သိးသုတလီၤမၢ်ဒၣ်ဟုၣ်ပှၤန့ၣ်ဒီး ယနီၢ်ကစၢ်ဒၣ်ယဲ ယဟဲက့ၤဖဲအံၤဒီး ယတဲဖျါထီၣ်ဝဲဒၣ် တၢ်ဂ့ၢ်ဝဲန့ၣ်လီၤ. ဒီး လၢခံကတၢၢ်တခါန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. ခဲခဲအံၤ ပဝဲပပှၤကညီဖိ ပှၤကီၢ်သူလ့ၤဖိ ခိၣ်နၢ်သရၣ်သမါ သူၣ်က့သးပှၢ်ကိးနီၢ်ဂၤဒဲး, တၢ်ဂ့ၢ်လၢအကဲထီၣ်သး မုၢ်မဆါတနံၤညါအံၤ လၢပသုးက့ 7 သုးက့ 7 ပတဲမးသုးက့ 6 သုးက့ 7 တၢ်အိၣ်သးဖဲန့ၣ်နီၤ, ခီပညီန့ၣ်ဒီး ပမ့ၢ်တဲလၢဖု Johnny control ဝဲန့ၣ်ခဲလၢာ်ခဲဆ့, ပှၤလၢအဒိၣ်ကတၢၢ် KNU ဒီး Johnny လီၤ. ဒီးပှၤလၢအမၤသကိးတၢ်ဒီး ဗိုလ်မှူးချစ်သူ န့ၣ်ဒီး ပှၤတဲတ့ၢ်လံ ပှၤသ့ၣ်ညါ ပှၤတဲတ့ၢ်တဘျုးဂၤလံ. အဃိဒီးတၢ်ကစီၣ်န့ၣ်က့ဟးထီၣ်အါအါဂီၢ်ဂီၢ်. အဃိန့ၣ်ဒီး ဗိုလ်မှူးချစ်သူ လၢအမ့ၢ်ပှၤတဂၤလၢခီပညီန့ၣ်ဒီး မၤအီၣ်မုၢ်ကျိၤဝဲၤ မၤသကိးဒီးပယီၤ, အမၤမုၢ်ကျိၤဝဲၤန့ၣ်သ့လၢအမၤသကိးဒီးပယီၤ, အမ့ၢ်တမၤသကိးဒီးပယီၤန့ၣ် မၤတသ့ဘၣ်. အဃိန့ၣ်ဒီး ခဲခဲအံၤန့ၣ်ဒီး ဒ်သိးလၢ ပှၤလၢအအိၣ်လၢ ဖုဘီအလီၢ်ခံသ့ၣ်တဖၣ်န့ၣ်ဒီး မၤမုၢ်ကျိၤဝဲၤကွာ်န့ၣ် ပတစံးဘၣ်. မ့ၢ်အဲၣ်ဒိးမၤမုၢ်ကျိၤဝဲၤကွာ်န့ၣ်ဒီး မၤလၢအပူၤဖျဲးဒီးပယီၤ, မၤဟီ မၤလၢအပူၤဖျဲးဒီးပယီၤန့ၣ် မၤသ့ဧါ, မၤမသ့န့ၣ်မၤဟီ. နာ်က့ဒီးပှၤသ့ၣ်တဖၣ်န့ၣ်ဒီး ဒ်သိးသိးတၢ်ရဲၣ်တၢ်ကျဲၤနီၤ, ဒ်သိးဗိုလ်မှူးချစ်သူန့ၣ် မ့ၢ်တပာ်ဒီးပယီၤန့ၣ် မၤသကိးတၢ်တသ့ဘၣ်န့ၣ်ဒီး မ်သုတကဲထီၣ်ဒ်သိးဗိုလ်မှူးချစ်သူတဂ့ၤအဂီၢ်န့ၣ်ဒီး အဝဲပတဲပလီၢ်ဆိ ကတီၢ်ဆိ ပတနာ်လၢဖုဘီဒ်အဲၣ်ဒိးမၤတၢ်ဒ်န့ၣ်ဘၣ်. အဃိန့ၣ်ဒီး အဝဲမ့ၢ်ဒၣ်တၢ်လၢယအဲၣ်ဒိးဒုးသ့ၣ်ညါက့ၤ ပဖုဘီန့ၣ်လီၤ. ကဲ မ့ၢ်ဘၣ်ဃးလၢပဖုနၢၤဒါဒီးမ့ၢ်လံ ခဲအံၤဒ်လီၤဂာ်လၢ မ့ၢ်ကွၢ်လၢပှၤဟီၣ်ခိၣ်ဖိအတၢ်ထံၣ်မ့ၢ်ဂ့ၤ, ပှၤကီၢ်သူလ့ၤဖိအတၢ်ထံၣ်မ့ၢ်ဂ့ၤ, လီၤဂာ်လၢမူတန့ၢ်လဲၤတယံာ်တထၢအါဘၣ်. ဘၣ်မနုၤလဲၣ် ပှၤတဲဝဲဒၣ်လၢသုးန့ၣ်အိၣ်ခံဂၤသၢဂၤခဲလီၤမုၢ်လီၤဖး, သုးဖိဒီး အိၣ်ကျါဒီးတပျၢ်လံာ်ပျၢ်တပိာ်ကျဲပိာ်ကပိၤ, ဒီးဃုထၢဒီးအခိၣ်အနၢ်သ့ၣ်တဖၣ်ဒီး မ့ၢ်ဒၣ် KNU စံၣ်ဖျိး, ဒီးဃုထၢဒီးအခိၣ်အနၢ်လၢထံချၢကီၢ်ချၢသ့ၣ်တဖၣ် မ့ၢ်ဒၣ်ပှၤသူအီၤတသ့ဘၣ်သ့ၣ်တဖၣ်, ပှၤကတဲအါဂၤအမံၤအမံၤ ဒီးတၢ်ဝဲန့ၣ်မ့ၢ်လီၤ ဘၣ်လီၤ. တၢ်ပာ်မၤသ့ၣ်အါတက့ၢ်ပှၤလီၢ်လံၤဖိလီၤ ပှၤလၢအကဲဘၣ်ဒီး KNU သုးလီၤ. မ့ၢ်တဲ မၤလၢအမၤဘၣ်တၢ်လၢ KNU တၢ်ပၢတၢ်ပြးပူၤလီၤ. ဒီးမၤတ့ၢ်ပှၤကလုာ်တၢ်ဖံးတၢ်မၤန့ၣ်လီၤ. နာ်က့ဒီးတစိၤဒီးတစိၤ တဆၢကတီၢ်ဒီးတဆၢကတီၢ်န့ၣ်လီၤ တၢ်ဆီတလဲအသး. အဃိန့ၣ်ဒီး KTLA လၢဟဲအိၣ်ထီၣ်ဝဲအံၤ ဒီးလၢတၢ်ဒုးအိၣ်ထီၣ်ဝဲဒၣ်ပဒိၣ်ပပှၢ်မ့ၢ်ဂ့ၤဒီး အဝဲမ့ၢ်ဝဲဒၣ်တၢ်ကဒုကယီၢ်တခါလၢကကဲထီၣ်တၢ်မိၢ်လံၤမိၢ်ပှၢ်ကအိၣ်ဖျါထီၣ်အဂီၢ်န့ၣ်ဒီး တၢ်ကဒုကယီၢ်မ့ၢ်ဒၣ် မ့မ့ၢ်တၢ်တခါန့ၣ် အဝဲဒၣ် blueprint လၢတၢ်ဆှၢလီၤပာ်အီၤ လၢကကဲထီၣ် မုၢ်တနံၤဒီးကအိၣ်ဖျါထီၣ်ဒ်အံၤအဂီၢ်န့ၣ်ဒီး KTLA လၢဟဲအိၣ်ဒီးမုၢ်မဆါတနံၤညါကဲထီၣ် blueprint အဝဲဒၣ်တၢ်ပနီၣ်တခါလၢတၢ်ကဒုးကဲထီၣ်အဂီၢ်န့ၣ်လီၤ. အဃိန့ၣ်ယအဲၣ်ဒိးတဲဒ်အံၤလီၤ. မိၢ်ပၢ်သရၣ်သမါသ့ၣ်တဖၣ် ပှၤလၢအလီၢ်ကီကီၢ်သူလ့ၤသ့ၣ်တဖၣ် တဘၣ်သးဆံးသးဟးဂီၤ နီတစဲးဘၣ်, နီတစဲးဘၣ်. ဘၣ်မနုၤလဲၣ်န့ၣ်ဒီး မိၢ်ပၢ်ဖံဖုအတၢ်ကတိၤအိၣ်တ့ၢ်လံ ကတီၤထီၣ်ပကီၢ်သူလ့ၤ တဝီညါန့ၣ် အါတက့ၢ်လၢယတဲဘၣ်ဃးတၢ်ကတီၤထီၣ်က့ၤပကီၢ်သူလ့ၤန့ၣ်လီၤ. လၢပှၤသိၣ်အီၤမ့ၢ်ပှၤ ဘၣ်မနုၤလဲၣ်လီၤဂာ်လၢ ပကီၢ်သူလ့ၤဝဲန့ၣ် လီၤဂာ်လၢအသးကလီၤမၢ်ဝဲ, နာ်က့ဒီးပှၤအိၣ်ဒံးဝဲ ပှၤလၢအကတီၤထီၣ်ဝဲသ့ၣ်တဖၣ်န့ၣ်ဒီး ကအီၣ်ဘၣ်ဝဲအသူအသးန့ၣ်လီၤ. အဃိန့ၣ်ဒီး လါယူၤ 14 သီန့ၣ်မ့ၢ်ဒၣ်ကီၢ်သူလ့ၤအမုၢ်နံၤန့ၣ်လီၤ. လၢဝ့ၢ်စ့ၣ်ဖီဖဲယပာ်လီၤတ့ၢ်လံ, ပကမၤဝဲဒၣ်ကီၢ်သူလ့ၤမုၢ်နံၤ, ခိၣ်နၢ်တဆါတပျီဘၣ်အိၣ်တနီၤနီၤ တဲကီၢ်သူလ့ၤတအိၣ်ဒီး ပကမၤကီၢ်သူလ့ၤမုၢ်နံၤအိၣ်က့ၤ, ဒီးပဒိၣ်ပပှၢ်တနီၤနီၤန့ၣ် တဲဒၣ်ဒ်န့ၣ်စ့ၢ်ကီးလီၤ. အပှၤကူၣ်ဘၣ်ကူၣ်သ့တနီၤနီၤန့ၣ် တဲဒၣ်ဒ်န့ၣ်လီၤ. အသ့ၣ်တဖၣ်န့ၣ် အိၣ်ဒီးမူဒါခွဲးယာ်လၢပှဲၤလၢကတဲဝဲဒၣ်န့ၣ်လီၤ. ပတဲလံ ကီၢ်သူလ့ၤအမုၢ်နံၤန့ၣ် ပတမ့ၢ်ဒ်လၢ independent အမုၢ်နံၤဘၣ်. အဃိန့ၣ်ဒီး ပကကျဲးစၢးမုၢ်နံၤဝဲအံၤ ကီၢ်သူလ့ၤအမုၢ်နံၤဝဲအံၤန့ၣ်ဒီး ပကစိာ်အီၤတုၤဝဲဒၣ်လၢပန့ၢ်တၢ်သဘျ့အလၢပှဲၤတစု, ပကစိာ်ဝဲဒၣ် တၢ်လၢပမၤကီၢ်သူလ့ၤမုၢ်နံၤဝဲဒီး မ့ၢ်တဘျီအခါန့ၣ်ဒီး မံၤဝဲအံၤဒီးဘၣ်တၢ် declare အီၤလီၤတံၢ်လီၤဆဲးလံ. ဒီးပပှၤကညီဖိန့ၣ် ပာ်ပနီၣ်ဃာ်လံ, ပဒိၣ်န့ၣ်အိၣ်လံ, ဟီၣ်ကဝီၤန့ၣ်အိၣ်လံ, နာ်က့ဒီးတၢ်ကမၤလီၤတံၢ်လီၤဆဲး ထံဖိကီၢ်ဖိအနီၣ်ဂံၢ်သ့ၣ်တဖၣ်ဒုး တၢ်မၤလီၤခဲလၢာ်က့တအိၣ်ဘၣ်. နာ်က့ဒီး တၢ်သ့ၣ်တဖၣ် ပှၤမ့ၢ်ပာ် ပှၤမၤန့ၢ်ပှၤ ပကီၢ်ခိၣ်ဘၣ်အူကၠံမၤန့ၢ်ပှၤန့ၣ်တခါခံခါဒီး ပကစိာ်မူတခါခံခါ, ဒီးလၢအလိၣ်ဒံးသ့ၣ်တဖၣ် ပကစးထီၣ်မၤ ဒီးခဲအံၤန့ၣ်ဒီး တၢ်ရဲၣ်တၢ်ကျဲၤဟဲရုၢ်ရုၢ်လီၤ. ပှၤကတဲဒ်လဲၣ်, ပှၤတနီၤဒီးအိၣ်ခိး, အိၣ်ခိးလၢကီၢ်သူလ့ၤမ့ၢ်န့ၢ်ဘၣ် ကမၤကီၢ်သူလ့ၤမုၢ်နံၤ, အိၣ်ခိးလၢ ပှၤအိၣ်ခိးဒီးဒ်န့ၣ်တနီၤ, အဃိဒီးပှၤလၢအိၣ်ခိးလီၤန့ၣ် အိၣ်ခိးလီၤ, နအိၣ်လၢအမူဟီၣ်ခိၣ်ချၢဒီးတၢ်အိၣ်အါဂၤအါမံၤအါမံၤလီၤ. အဃိန့ၣ်ဒီး ပသးအိၣ်ဒုးသ့ၣ်ညါက့ၤ ကမျၢၢ်ထံဖိကီၢ်ဖိသူၣ်ဘီၣ်သးစၢ် ကိးနီၢ်ဂၤဒဲး, ပကီၢ်သူလ့ၤ အဝဲန့ၣ်ပှၤလၢအအိၣ်ခိးဒီးသ့ၣ်တဖၣ်ဒီး ပကမၤန့ၢ်အီၤလၢအဂ့ၤကတၢၢ်သ့နီၤ. ပှၤလၢအအိၣ်ဒီးအိၣ်ခိးဝဲဒၣ်ကီၢ်သူလ့ၤမ့ၢ်န့ၢ်ဘၣ် ကမၤကီၢ်သူလ့ၤမုၢ်နံၤဝဲဒၣ် ကီၢ်သူလ့ၤ Independent Day န့ၣ်ဒီး ပှၤသ့ၣ်တဖၣ်န့ၣ် ပကမၤန့ၢ်အီၤတလိၣ်ဘၣ်, လီၤအီလီၤအီ. အဃိန့ၣ်ဒီး သုအိၣ်ခိးဒီးန့ၣ် အိၣ်ခိးလၢတၢ်ဝံသးစူၤပူၤန့ၣ်ဝံၤလီၤ. ပဆၢဂ့ၤဆၢဝါသုလၢသုအဲၣ်ဒိးအိၣ်ခိးဒီးသ့ၣ်တဖၣ်. အဃိန့ၣ်ဒီး မိၢ်ပၢ်သရၣ်သမါလၢအိၣ်လၢတံၤဖိသကိးဖိလၢအိၣ်ဟီၣ်ခိၣ်ဒီတဖျၢၣ်ညါ, တၢ်လၢယအဲၣ်ဒိးတဲန့ၣ်ဒီး သးပ့ၤနီၣ်ပထူဒိၣ်ယွၤဒိၣ်တဂ့ၤ. ပကညီမိၢ်ဖိကဘၣ်ဒိၣ်စိသပှၢ်ကတၢၢ် ဒိၣ်စိလၢယွၤဒိၣ်အဃိန့ၣ်လီၤ. ယွၤဒိၣ်ဖဲန့ၣ်ဒီးမ့ၢ်ဒၣ်ပှၤကိးဂၤဒဲးလၢအအိၣ်ဒီးထူယွၤန့ၣ်လီၤ. ဒီးပနာ်လၢယွၤ လၢအတ့လီၤမူခိၣ်ဒီးဟီၣ်ခိၣ်ဝဲအံၤဒီးပှၤကိးဂၤဒဲးနာ်အီၤ, ဒီးဘၣ်ဆၣ်ဒီးပှၤတနီၤနီၤ တၢ်ဘူၣ်တၢ်ဘါ အကျိၤအကျဲကိးဝဲဒၣ်အါဂၤအါမံၤအါမံၤန့ၣ်လီၤ. နာ်က့ဒီးပကဘၣ်ဟဲက့ၤသကိးလၢပထူကျဲယွၤကျဲ လၢပတၢ်စူၢ်တၢ်နာ်ဒၣ်ဝဲတဂၤဒီးတဂၤ, အဃိဒီး အဝဲအံၤ ပနာ်သပှၢ်ကတၢၢ်လၢ ပှၤကိးဂၤဒဲးမ့ၢ်ပီၢ်ယၢ်လီၤအသးလၢအယွၤအခီၣ်ထံး တဘျီအါစုအါဘျီန့ၣ်ဒီး ပတဲလၢယွၤန့ၣ်အဘၣ်ပှၤခရံာ်ဖိတဂၤလီၤ. ပှၤခရံာ်ဖိအယွၤန့ၣ်ဘၣ်လီၤ. တနီၤနီၤကတဲဝဲ ပှၤဘါသီခါယွၤန့ၣ်ဘၣ်လီၤ. အဘၣ်အစံးတၢ်န့ၣ်ဒီး ပယွၤဒီးပကစၢ်န့ၣ် အကတိၤတၢ်ဒီးပှၤလၢအတဟးကတိၤတၢ်ဒီးပှၤဂၤဘၣ်. ကစၢ်ခရံာ်လၢယနာ်အီၤတဂၤအံၤန့ၣ် အတကတိၤတၢ်ဒီးပှၤဂုၤပှၤဂၤတၢ်ဘူၣ်တၢ်ဘါ အကတိၤတၢ်ပှၤခရံာ်ဖိလီၤ. ဒီးယနာ်လၢသီခါစ့ၢ်ကီး အကတိၤတၢ်ဒီးအပှၤသီခါဖိလီၤ. မ့ၢ် ဒ်သိးပှၤခရံာ်ဖိဒ်မ့ၢ် ပနာ်လၢကစၢ်ယ့ၣ်ၡူးခရံာ်သံလၢပှၤကိးနီၢ်ဂၤဒဲးအဂီၢ်, ပနာ်လၢ တၢ်ဘူၣ်တၢ်ဘါပအဲၣ်ဒိးတဲယၤန့ၣ်မး နာ်သက့န့ၣ်ဒီးပအဲၣ်ဒိးတဲန့ၣ်န့ၣ် ပှၤကိးနီၢ်ဂၤဒဲး ဒ်သိးဒၣ်ဒီဖိမိၢ်ဒီဖိပၢ်လီၤ. ဝဲပမိၢ်န့ၣ် တဟးသိၣ်ပှၤဂၤဒံးအဖိဘၣ် အသိၣ်ပှၤလီၤ. မ့ၢ်ဧါ, ပပၢ်န့ၣ် အတဟးသိၣ်ပှၤဂၤဒံးအဖိဘၣ် အိၣ်ကတဲတကဲးတမှဲလီၤ. နီၣ်ဂံၢ် 1 န့ၣ်ဒီးအသိၣ်ဒၣ်ပှၤန့ၣ်လီၤ. အဃိန့ၣ်ဒီးပအဲၣ်ဒိးတဲ မ်ပကဟဲက့ၤလၢပထူကျဲယွၤကျဲတဂၤတဂၤလၢပတၢ်စူၢ်တၢ်နာ်ဝဲ ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိန့ၣ်ဒီး ကတီဒီးပကီၢ်သူလ့ၤ ပှၤသိၣ်အီၣ်မ့ၤပအီၣ်မ့ၤလီၤန့ၣ်ဒီး ပသမၢအလီၢ်တန့ၢ်တအိၣ်နီတစဲးဘၣ်န့ၣ် ယအဲၣ်ဒိးတဲန့ၣ်လီၤ. ကီၢ်တဘ့ၣ်လၢကဟဲက့ၤအိၣ်ဖျါထီၣ်က့ၤအဂီၢ်န့ၣ်န့ၣ် ပဝဲကိးနီၢ်ဂၤဒဲး ပှၤလၢဟဲနုာ်လီၤကွၢ်တၢ်ကိးနီၢ်ဂၤဒဲး ဟဲဟ့ၣ်ဂံၢ်ဘါ comment ကိးနီၢ်ဂၤဒဲး ပအဲၣ်ဒိးတဲသုမ့ၢ်ပမ့ၢ် ပှၤလၢအရ့ဒိၣ်ဒီးအိၣ်ဒီးမူဒါလၢလၢပှဲၤပှဲၤကိးနီၢ်ဂၤဒဲးန့ၣ်လီၤ. လၢခံကတၢၢ် ပဆၢဂ့ၤဆၢဝါလိာ်ဘၣ်က့ၤပသး ပကထံၣ်လိာ်က့ၤပသးလၢ ကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီအဖီလာ်ပှဲၤဒီး တၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုလၢဟါဒီကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.